ဟါလၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးလီၤ. တဟါညါအံၤဒုးတချုးဒံးလၢ အဝဲမုၢ်နၤယိၤဒံးဘၣ်ဆၢကတီၢ်လၢပအိၣ်တပၤဒီး အဲၣ်ဒိးဟဲပာ်ဖျါန့ၢ်ဒီပုၢ်ဒီဝဲၢ် ဘၣ်ဃးလၢထံလီၢ်ကီၢ်ပူၤ လၢကညီဟီၣ်ကဝီၤပူၤ လၢကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢဟီၣ်ကဝီၤလၢအမ့ၢ်ဝဲဒၣ်သုးက့ဃု အဝဲတၢ်ဒုးကဲထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးကဲထီၣ်ဒီး page တဂၤဟံးဖးဝဲဒၣ်လၢဝဲဒၣ် BNB တၢ်ကစီၣ် ဒီးသနာ်က့န့ၣ် ထလၢက့ၤဝဲဒၣ်ဖိးလီၤဝဲဒၣ်အိၣ်တဘျုးနၣ်ရံၣ်လံ. ဒီပုၢ်ဒီဝဲၢ်လၢ channel ဖိသ့ၣ်တဖၣ်တနီၤနီၤဒုးကပာ်ဖျါထီၣ်ဝဲလံနီၤ channel တနီၤနီၤနီၤ လၢအမၤအီၤ channel မ့ၢ်ဂ့ၤ လၢ YouTube တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ လၢ page သ့ၣ်တဖၣ်ဒီးကဖိးလီၤကပာ်လီၤဝဲဒၣ်ကအိၣ်လံနီၤ ဒီပုၢ်ဒီဝဲၢ်တနီၤဒုးကဖးဘၣ်ဝဲတၢ်ဂ့ၢ်ဝဲကအိၣ်လံ. အဃိသတးဒီးတၢ်ဂ့ၢ်တခါအံၤန့ၣ် အဝဲဘၣ်ဃးလၢတၢ်ဒုးကစီၣ်ဒီးကဲထီၣ်သးလၢမဟါကၢၤလံမ့ၢ်နီၤ ဒီးအဝဲသုးက့ဃုတကပၤအဃိသတးဒီး ပကလဲၤဝဲဒၣ်လၢတၢ်ကစီၣ်အီၤဒ်န့ၣ်နီၤ ဒ်တၢ်ကွဲးလီၤဝဲဒၣ်ခိၣ်ထံးခီၣ်ဘိအသိးန့ၣ်လီၤ. တၢ်ကဲထီၣ်သးခီၣ်ထံးခီၣ်ဘိအီၤဒ်န့ၣ် ဒ်ဒ်အံၤနီၤ ဒီပုၢ်ဒီဝဲၢ် BNB တၢ်ကစီၣ်ဖိးလီၤဝဲဒၣ်ဖဲတနံၤညါအံၤ လါမ့ၤ အသီ 22 လါမ့ၤ 11 သီ 2022 အနံၣ်မ့ၢ်နီၤ ဖိးလီၤဝဲဒၣ်ဒီးကွဲးဝဲဒၣ်ဒ်အံၤမ့ၢ်နီၤ ကညီကီၢ်စဲၣ် ကၠၤအ့စ့ကၠံကီၢ်ဆၣ်နီၤ ကီၢ်ဆၣ်ကီၢ်ရ့ၣ်ဖဲန့ၣ်မ့ၢ်နီၤ ဝံသးစူၤ ဖဲစးထီၣ်ဝဲဒၣ်လၢလါမ့ၤထီၣ်သီ 12 2022 အနံၣ်န့ၣ်နီၤ အဝဲကညီ အဝဲကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 3 နၣ်ရံၣ်ဖဲန့ၣ်မ့ၢ်နီၤ ဒီးမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်ဖဲန့ၣ်နီၤ ပယီၤသုး စကစ နီၤ လၢအမ့ၢ်ဝဲ ခလရ နီၤ ခလရ 32 ဒီးအဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု နီၤ သုးရ့ၣ် 16 အသုးပာ်ဖှိၣ်သ့ၣ်တဖၣ်နီၤ အဝဲသ့ၣ်ဘၣ်သဂၢၢ်ခးလိာ်သးဒီးဒုၣ်ဒါဒိၣ်ဒိၣ်ကလဲၤဖဲတခီတိၢ်န့ၣ်လီၤနီၤ တဲဝဲဒၣ်နီၤ ဖဲတခီတိၢ်န့ၣ်နီၤ ဒီးတၢ်ဂ့ၢ်ဝဲန့ၣ် အဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢနီၤ မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤက့ၤအသးသမူတဂၤ ဒီးအဝဲပယီၤ ပြည်သူ့ကာကွယ်ရေးအဖွဲ့ န့ၣ်မ့ၢ်နီၤ လၢပယီၤလၢအဝဲ ထီဒါက့ၤအသုးမီၤစိရိၤတဖုအံၤလၢဟဲမၤဘူးမၤတံၢ်ဒီး ပပှၤကညီသ့ၣ်တဖၣ်ဒီး အဝဲသ့ၣ်ဖှဲးန့ၢ်သံတဂၤယဲ ပယီၤန့ၣ်တဲဝဲနီၤ သနာ်က့ကွဲးဖျါဝဲလၢ အဝဲဒၣ် ပြည်သူ့ကာကွယ်ရေး ခံဂၤလၢာ်လီၤ. သနာ်က့ပသ့ၣ်ညါဘၣ်ဝဲဒၣ်လၢ တၢ်နီၢ်နီၢ်တခီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤက့ၤသးသမူတဂၤ ဒီးပယီၤလၢအပူထီၣ်က့ၤပယီၤသုးမီၤစိရိၤတဖုန့ၣ် ဟ့ၣ်လီၤက့ၤသးသမူတဂၤ မ့မ့ၢ်လၢပယီၤသုးတကပၤဒီး တၢ်လီၤတံၢ်လီၤဆဲးဒီး တၢ်တမၤန့ၢ်ဝဲဒၣ်စရီဘၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်တၢ်ဟဲကဲထီၣ်သးန့ၣ်ဒ်အံၤနီၤ ကၠၤအ့စ့ကၠံတခီတိၢ်သဝီနီၤ ဒီးတၢ်ဒုးန့ၣ်ကဲထီၣ်ဝဲဒၣ်ဖဲဟါလီၤခီ 3 နၣ်ရံၣ်အဆၢကတီၢ်ဖဲန့ၣ် ခီဖျိလၢတၢ်ဒုးကဲထီၣ်ဝဲဒၣ်ခံကီၢ်ယဲၢ်ကပၤလၢတၢ်ခးလိာ်သးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဆူၣ်ဆူၣ်ကလဲၤအဃိသတးဒီးနီၤ ပသ့ၣ်ညါဘၣ်ဝဲဒၣ်လၢ ဆၢကတီၢ်ခဲခဲအံၤနီၤ အဝဲ ဖဲတနံၤဃီဖဲန့ၣ် ဖဲတၢ်ဒုးကဲထီၣ်ဝံၤကအိၣ်ဝဲဒၣ် အဝဲတခီနၣ်ရံၣ်ဃၣ်ဃၣ်မ့ၢ်နီၤ တခီနၣ်ရံၣ်ဝံၤဃၣ်ဃၣ်ဝံၤလီၢ်ခံန့ၣ် ပယီၤသုးန့ၣ်ခးလီၤကျိဖးဒိၣ်လီၤ. ဒီးပယီၤသုးန့ၣ်ခးဝဲဒၣ်ကျိဖးဒိၣ်န့ၣ် ခးဝဲဒၣ်ခိၣ်လၢမံးနံး 35 လၢအဆၢတတဲာ်ဘၣ်မ့ၢ်နီၤ ခးခးခးကျိဖးဒိၣ်ဖဲန့ၣ်ဝံၤဒီးကျိဖိန့ၣ်စဲးခးကဒီးဝဲလီၤ. ကျိဖိန့ၣ်စဲးခးကဒီးဝဲဝံၤအလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ်ဒီး အတၢ်သံတၢ်ဘၣ်ဒိဒီး တၢ်တသ့ၣ်ညါလီၤတံၢ်လီၤဆဲးဝဲဒံးဘၣ်. သနာ်က့မ့မ့ၢ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် သံဝဲဒၣ်တဂၤလၢအမ့ၢ်ဝဲဒၣ် သုးက့ဃု သုးရ့ၣ် 16 သုးခိၣ်သးမနံၣ်နီၤ ဘိၣ်သးမနံၣ်အ bodyguard န့ၣ်လီၤ. ဒီးမ့မ့ၢ်လၢ အဝဲဒၣ် ပြည်သူ့ကာကွယ်ရေးအဖွဲ့ PDF အပှၤစ့ၢ်ကီး သံဝဲဒၣ်တဂၤ ဒီးဘၣ်ဒိဝဲဒၣ်ခံဂၤစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ဟဲကဲထီၣ်သးခီၣ်ထံးခီၣ်ဘိန့ၣ် တဲဝဲဒၣ်ဒ်အံၤနီၤ အဆၢကတီၢ်ခဲဒုးပစဲးအိၣ်ကတီၤသးထီဘိလီၤ. ဘၣ်မနုၤအဃိလဲၣ်န့ၣ် တၢ်ဒုးအံၤကစဲးကဲဒိၣ်ထီၣ်ကဒိၣ်ထီၣ်ကလဲၢ်ထီၣ်န့ၣ် မ့ၢ်တၢ်လၢအဝဲဒၣ် မဲာ်သၣ်အိၣ်မ့ၢ်နီၤ တၢ်ဒုးအမဲာ်သၣ်န့ၣ် ကအါထီၣ်ဆူမဲာ်ညါကွ့ၢ်ကွ့ၢ်လီၤ. တၢ်ဒုးအံၤအလီၤစူၤလီၤစှၤတသ့ဘၣ်မ့ၢ် တၢ်ဒုးကအါထီၣ်ဆူမဲာ်ညါန့ၣ် အဝဲန့ၣ်နီၤ ပှၤဟံးတၢ်ကစီၣ်ဖိဖဲတခီတိၢ် အဝဲဖဲကၠၤအ့စ့ကၠံဟီၣ်ကဝီၤတဂၤမ့ၢ်နီၤ တဲဘၣ်ပဝဲဒၣ် BNB တၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးလၢအမ့ၢ်ဝဲဒၣ်နီၤ တဲဝဲ DKBA ကျိၤထူဘီအပှၤတနီၤ ဒီးအဝဲဒၣ် မ့ၢ်ဝဲ ဘိၣ်စတံထီၣ်ခိၣ်ရိၣ်မဲဝဲ BGF အပှၤတနီၤ ဒီးတကးဘၣ်မဲာ်ညါန့ၣ် ဒီးအဝဲမ့ၢ်ဝဲဒၣ် လၢ ပျူစောထီး အပှၤသ့ၣ်တဖၣ်နီၤ ပျူစောထီး အပှၤဒီး သုသ့ၣ်ညါလီၤနီၤ အဝဲကဲဝဲပယီၤအပှၤလၢဟးနဲၣ်န့ၢ်ပယီၤကျဲသ့ၣ်တဖၣ်နီၤ ပာ်ဖှိၣ်ထီၣ်သးဒီးဖဲလါမ့ၤထီၣ် 6 သီအနံၤန့ၣ်နီၤ အဝဲသ့ၣ်ဆှၢအါထီၣ်သုးဖဲန့ၣ် အါအါဂီၢ်ဂီၢ်န့ၣ် ပဒိးန့ၢ်ဘၣ်ဒၣ်ဟီတၢ်ကစီၣ်လီၤနီၤ တဲဝဲဖဲန့ၣ် ဆှၢအါထီၣ်သုးအါအါဂီၢ်ဒီးဟဲထီၣ်ဝဲအါအါဂီၢ်ဂီၢ်လီၤ. သနာ်က့တုၤလၢလါမ့ၤထီၣ်သီ 10 အနံၤဒီး တၢ်ဒုးန့ၣ်ကဲထီၣ်ဝဲဒၣ်ဖဲတခီတိၢ် သဝီ အဝဲကပိာ်ကပၤဖဲန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိနီၤ တၢ်ဒုးတၢ်ယၤအဝဲဆူၣ်ဝဲဒိၣ်ဝဲ ဖၢမုၢ်စိအဆၢကတီၢ်အဃိ လၢသဝီဖိလၢတၢ်ထၢလီၤတံၢ်ဝဲစရီနီၤ ထၢလီၤတံၢ်န့ၢ်တန့ၢ်ဒီး အိၣ်ဒီဒူၣ်ထၢန့ၢ်န့ၣ် ဖဲကၠၤအ့စ့ကၠံဟီၣ်ကဝီၤန့ၣ်နီၤ သဝီဖိဒီးစံၣ်ပလဲၤသးလၢတၢ်ဒုးတၢ်ယၤ အဖီခိၣ်န့ၣ် အဂၤ 2000 ဘျဲၣ်လံမ့ၢ်နီၤ အဂၤ 2000 ဘျဲၣ်ဖဲသုးက့ဃုဟီၣ်ကဝီၤ ကၠၤအ့စ့ကၠံတကပၤန့ၣ်လီၤ. လၢတၢ်န့ၣ်အဃိန့ၣ်နီၤ တနံၤညါအံၤ ဒီပုၢ်ဒီဝဲၢ်တၢ်ကစီၣ်လၢအဒိၣ်အထီ လဲၤသးလၢအဂ့ၢ်ဝီဒီးအဂၤဒီးတအိၣ်နီတမံၤဘၣ်နီၤ အိၣ်ဒၣ်လၢဒ်ပသ့ၣ်ညါအသိးနီၤ ကညီကီၢ်စဲၣ် ကၠၤအ့စ့ကၠံနီၤ လါမ့ၤသီ 10 2022 အနံၤ မုၢ်ထူၣ်မုၢ်ဃ့ၢ်လီၤ 3 နၣ်ရံၣ် မုၢ်ဆါခီနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 16 အပှၤ ဒီးပယီၤသုး ခလရ နီၤ အဝဲလၢမ့ၢ် 32 အပှၤသ့ၣ်တဖၣ် ဘၣ်သဂၢၢ်ခးလိာ်သးနၤခးယၤခးဒီး ဒ်ပတဲတ့ၢ်အသိးလီၤ ဒီပုၢ်ဒီဝဲၢ်နီၤ. အဝဲဒၣ်ပကတဲလၢပယီၤသုး တကပၤဒုးတၢ်ထၢဝဲစရီတလီၤတန့ၢ်လီၤတံၢ်လီၤဆဲးဘၣ်မးနီၤ. အဃိတၢ်ဒုးခံဝီခံပာ်တၢ်ခးလိာ်သးဒုး တၢ်တခါန့ၣ် အတမ့ၢ်တၢ်ဂီၤမူကါလၢလူၤစိစးလဲၣ်ဘၣ်ဒီး ပကဟ့ၣ်တၢ်လၢအနၢၤလဲလၢပဟ့ၣ်တသ့ဘၣ်, ဒီးအဆူလဲလၢပတဲတသ့ဘၣ်. အဃိတၢ်ခံဝီခံပာ်လၢတၢ်ဘၣ်ဒိဘၣ်ထံးဒုးတၢ်သံတၢ်ပှၢ်အိၣ်လီၤမးနီၤ. အဃိန့ၣ် တမ့ၢ်ပှၤလူၤခးလိာ်သးလၢကွံာ်လိာ်သးလၢ ကလၢာ်ကပ့ၤဘၣ်ဒီး နခါယၤခါဒီးတလံၤတပျၢ်ဒီးဘၣ်လိာ်သးလီၤ. အဃိတၢ်ဒ်လဲၣ်ဒ်လဲၣ်အီၤဒ်န့ၣ် လၢဒူဖိသဝီဖိတကပၤဒီးအဝဲဒၣ် အဝဲ 2000 ဘျဲၣ်ဘၣ်ဃ့ၢ်မှံဟးဖျိး ဒီးပယီၤသုးဒုးခးလီၤကျိဖးဒိၣ်ဖဲအသီ 10 နံၤန့ၣ် ခးဝဲမံးနံး 30 ဘျဲၣ်ကလၢဆၢတတဲာ်ဘၣ်. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤ ဒ်ပသ့ၣ်ညါထွဲအသိးလီၤ. ခဲခဲဒီး BGF သ့ၣ်တဖၣ်ဟဲက့ၤလီၤမၤဘူၣ်မၤပှဲၤဝဲနီၤလၢစုကိၣ်ကိၣ် ဒီး 10 အသီ အဝဲသ့ၣ်ကကိးပျူၣ်နီၤ ကမၤလၤကပီၤဝဲဒၣ် သနာ်က့န့ၣ် မ့ၢ်ပှၤသ့ၣ်တဖၣ်န့ၣ် ထုးအီၤတၢ်ကစီၣ် သနာ်က့န့ၣ် သနာ်က့ပဘၣ်ကနၣ်ထံ အသ့ၣ်တၢ်သုးတၢ်ကၠီတလဲအိၣ်ဒ်လဲၣ်အီၤန့ၣ် ပှၤတသ့ၣ်ညါလီၤတံၢ်ဒံးဘၣ်. သနာ်က့တၢ်ကစီၣ်ဒုးဃုဖျါထီၣ်ဝဲ 16 သီန့ၣ်ဒုး အသ့ၣ်ကစဲးတွံၢ်ထီၣ်အသး ဒီးကစဲးလဲၤဝဲဒၣ်လၢတၢ်မံညီ ကဃုကဂဲၤအါထီၣ်ကဒါဝဲဒီးမးနီၤ. အဃိသတးန့ၣ် မ့ၢ်တၢ်ဟ့ၣ်ပလီၢ်စ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်စ့ၢ်ကီး ကမျၢၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်လၢသုးက့တၢတကပၤဒုး လၢသုးရ့ၣ်ခံ သုးရ့ၣ်သၢတကပၤဒုး ဆဲးလၢကူၣ်ဒံးလီၤခဲကဲမးနီၤ. ဖဲမဟါကၢဒုး ပသ့ၣ်ညါထွဲဒ်သိးလၢနိၣ်အီလၣ်ဒီးအဂီၤပာ်နိၣ်လီၤပျီလၢတပၣ်န့ၣ်ဒုး ယါလဲၤလါလီၤ. တၢ်နုာ်ဒိးနၤလီၤမးနီၤ တၢ်ဒုးဒုးကဲထီၣ်ဆၢတဲာ်စ့ၢ်ကီးဘၣ်. အဃိသတးဒီးကိးကပၤဒဲးန့ၣ်လီၤ. အဃိသတးန့ၣ် ပကဒိးထံဒိးနၢ်အါထီၣ်ဘၣ်ဃးလၢထံလီၢ်ကီၢ်ပူၤတၢ်အိၣ်သး ဒီးသုးမုၢ်သံၣ်ဘိတၢ်ဟူးတၢ်ဂဲၤဒီးကမျၢၢ်သ့ၣ်တဖၣ် အတၢ် ပကတဲလၢကမျၢၢ်သ့ၣ်တဖၣ်တၢ် ကအုကစွါဆၢကတီၢ်ခဲန့ၣ် ပဘၣ်ကနၣ်ထံန့ၣ်မးနီၤ. မ့မ့ၢ်တၢ်လၢအဂုၤအဂၤလၢတကြၢး အဝဲဒိးထံဒိးနၢ်အီၤတဖၣ်န့ၣ် လၢတၢ်ဆၢကတီၢ်တဖၣ်န့ၣ်အီၤဒ်န့ၣ် ပပလဲၤဆိဘၣ် ပှၤလၢအဲၣ်ဘၣ်ပှၤကလုာ်သ့ၣ်တဖၣ်အဂီၢ်န့ၣ်မးနီၤ အဲၣ်ဒိးတဲ. အဃိတၢ်ဒ်လဲၣ်ဒ်လဲၣ်အီၤဒီပုၢ်ဒီဝဲၢ် တနံၤညါဒုးတၢ်ကစီၣ်ဒုးကအိၣ်ဒၣ်ဆဲးလီၤ. တဲအါန့ၣ်ဒုးတဲတသ့လၢၤဘၣ်. အဃိတၢ်ဒ်တၢ်ကစီၣ် BNB တၢ်ကစီၣ်ပာ်ဖျါဝဲတနံၤအသိး ယဟဲတဲပၠးဒီပုၢ်ဒီဝဲၢ်ဒ်န့ၣ်အသိးစ့ၢ်ကီးန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်နီၤ န့ၣ်ကမၤလၢပှဲၤန့ၢ်သု တၢ်လၢသုလိၣ်ဘၣ်သုဃံထီၣ်သ့ၣ်တဖၣ်လၢသုတၢ်ထုကဖၣ်ဖီခိၣ်မးနီၤ. ခရံာ်ဖိဘါသခါ ဗုဒ္ဓ မိၢ်လုၢ်ပၢ်လၢ်ခဲလၢာ်ခဲဆ့ လၢသုပှၤကလုာ်အဂီၢ်လၢတၢ်သ့အိၣ်ဒီးသုဒီး လၢသုသနၢၣ်န့ၣ် မ့ၢ်တၢ်ဆၢဂ့ၤ တၢ်ဘျုးတၢ်ဖှိၣ်ဒိၣ်မးလၢသုဘၣ်သုပှၤကလုာ်အဂီၢ် သုဂုာ်ကျဲးစၢးစ့ၢ်ကီးန့ၣ်လီၤ. မ့ၢ်တၢ် အဝဲဆၢဂ့ၤဆၢဝါသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးလၢတၢ်ကစီၣ်လၢကဟံးမ့ၢ်အိၣ်ဒီးက update န့ၢ်သုအသီန့ၣ်လီၤ. ဒီပုၢ်ဒီဝဲၢ် bye bye တၢ်ဘျုး.